Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Crime Story လၢ channel သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု ခိရံယါဟံၣ်ဖိဃီဖိတဒူၣ်လၢအဟဲအိၣ်လၢကီၢ်အမဲရကၤအဂ့ၢ်ဒၣ်ဝဲဒီး မိၢ်ပၢ်လၢအဲၣ်ဒိးဝဲဒၣ်လၢအဖိအတၢ်အိၣ်မူခါဆူညါကဂ့ၤအဂီၢ်ဒၣ်ဝဲ ဂဲၤလိာ်ဝဲဒၣ်ဘၣ်ဆၣ်ဒီးနီၤ ဟံၣ်ဒူၣ်ဃီထၢတဒူၣ်ဝဲအံၤန့ၣ်နီၤ မုၢ်တနံၤဒၣ်ဝဲန့ၣ်နီၤ မံၤဟူသၣ်ဖျါဒီးလီၤဝဲဒၣ်လၢ TV ပူၤနီၤ လၢ တၢ်မူတၢ်ရၤဖးဒိၣ်လၢအထိၣ်ဟူးထိၣ်ဝါဝဲဒၣ် Chicago ဒၣ်ဝဲ ကဲထီၣ်ဝဲဒၣ်လၢဟံၣ်ဒူၣ်ဃီထၢဝဲအံၤအပူၤဒီး တၢ်မၤသးဒ်လဲၣ်ကဲထီၣ်ဝဲဒၣ်ဒ်လဲၣ်န့ၣ်နီၤ ဒိကနၣ်ဘၣ်တက့ၢ်. မ့ၢ်တၢ်လၢအလီၤစ့ဝံၤစးဒိၣ်နီၢ်မး, ဒီးဒီပုၢ်ဝဲၢ်နမ့ၢ်ကွၢ်ဝဲဒၣ်အံၤ channel ဝဲအံၤဆိကတၢၢ်တဘျီဒီး နဒိကနၣ်ဝဲဒၣ် တၢ်မၤသးနီၢ်ကီၢ်နီၤ တၢ်လီၤဆီနီၤ တၢ်မူတၢ်ရၤဒ်သ့ၣ်တဖၣ်မ့ၢ်မုာ်န့ၣ် subscribe ပာ်လၢယ channel ဝဲအံၤနီၤ တၢ်လၢယအဲၣ်ဒိးတဲပၠးဝဲဒၣ်သုလၢအလီၤဆီလီၤလးဒ်အိၣ်ဒံးဝဲဒၣ်အါမးနီၤ. အဃိသတးန့ၣ် subscribe ပာ်လၢ The Karen Post YouTube channel ဒီး follow စ့ၢ်ကီးဒၣ် Facebook page နီၤ. ကဲနီၤ, တၢ်စံးဝဲဒၣ်နီၤ လၢ 1970 ဖဲန့ၣ်န့ၣ် ခိရံယါဟံၣ်ဖိဃီဖိတဒူၣ်ဒၣ်ဝဲနီၤ အိၣ်ဝဲဒၣ်လၢခိရံယါထံကီၢ်နီၤ ဒီးအမိၢ်အပၢ်ဒီးအဖိခံဂၤဒၣ်ဝဲနီၤ. အဖိန့ၣ်အိၣ်ဝဲဒၣ်ပိာ်မုၣ်တဂၤပိာ်ခွါတဂၤ, ဒီးအပၢ်ဒၣ်ဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢအိၣ်ဝဲဒၣ်လၢလီၢ်လၤလၢ လီၤယူးယီၣ်ပာ်ကဲလၢခိရံယါသုးမုၢ်အပူၤ, မ့မ့ၢ်အမိၢ်န့ၣ်ကဲဒၣ် pharmacy နီၤ မၤဝဲဒၣ်တၢ်လၢပှၤဆါဝဲဒၣ်ကသံၣ်အကျါဒ်န့ၣ်ဒၣ်ဝဲနီၤ. ဒီး ဟံၣ်ဒူၣ်ဃီထၢဝဲအံၤန့ၣ်နီၤ လီၤဂာ်ဝဲဒၣ်လၢတၢ်ခဲလၢာ်ခဲဆ့လၢပှဲၤဝဲဒၣ်နီၤ တၢ်ကူၣ်ဘၣ်ကူၣ်သ့ကျိၣ်စ့ဒီးဖိလၢအမ့ၢ်ဝဲဒၣ် ဟံၣ်အတၢ်သးခုနီၤ လၢပှဲၤဒၣ်ခဲလၢာ်ခဲဆ့လီၤ. ဒီးအဝဲသ့ၣ်အိၣ်ဝဲဒၣ်လၢ ခိရံယါအဝ့ၢ်ခိၣ်လၢစိနီၤ အိၣ်ဝဲဒၣ်လၢ apartment လၢအပတီၢ်ထီဒၣ်ဝဲနီၤ. ဒီးတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးဝဲဒၣ်ဒ်အဆၢကတီၢ်န့ၣ်နီၤ မုၢ်တနံၤန့ၣ်နီၤ တၢ်လၢကဆီတလဲဝဲဒၣ် ဟံၣ်ဖိဃီဖိဝဲအံၤနီၤ အတၢ်သးခုဒၣ်ဝဲန့ၣ် ဟဲအိၣ်ထီၣ်ဝဲဒၣ်နီၤ. တနံၤန့ၣ် အဖိခွါတဂၤန့ၣ် ဂဲၤလိာ်ကွဲဝဲဒၣ်ဒီး လီၤတဲာ်ဝဲဒၣ်လၢတၢ်ကစီၣ်ဖးထီနီၤ. ဘျီဒ်န့ၣ်နီၤ အသံဝဲဒၣ်နီၤ. ဖဲန့ၣ်န့ၣ်နီၤ တၢ်သးအုးဖးဒိၣ်လီၤဘၣ်ဝဲဒၣ်အမိၢ်ပၢ်နီၤ လီၤဆီဒၣ်တၢ်အပၢ်ဒၣ်ဝဲ. ဘၣ်မနုၤဃိလဲၣ်နီၤ လၢအဝဲသ့ၣ်အ culture ဝဲန့ၣ်နီၤ ဖိပိာ်ခွါန့ၣ်မ့ၢ်ဝဲဒၣ် မိၢ်ပၢ်တၢ်န့ၢ်သါလၢကစိာ်ခီဝဲဒၣ်နီၤ မိၢ်ပၢ်ဒီးစၢၤသွဲၣ် အစၢၤသွဲၣ်ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ လၢအဖိပိာ်ခွါသံဝဲအံၤအဖီခိၣ်န့ၣ်နီၤ အပၢ်တဂၤန့ၣ် အသးဘၣ်ဒိဒိၣ်မးနီၤ. ဒီးအပၢ်တဂၤဒ်အမ့ၢ်ဝဲဒၣ်သုးခိၣ်တဂၤဒ်န့ၣ်အသိးန့ၣ်နီၤ မ့ၢ်စ့ၢ်ကီးဝဲဒၣ်ပှၤတဂၤလၢ strict မ့ၢ်နီၤ ဒ်သိးအဝဲအကလုၢ်သ့ၣ်ဆူၣ်ဝဲဒၣ် ဒီးအတဲဝဲဒၣ်အမါမ့ၢ်နီၤ နဘၣ်မၤန့ၢ်ယၤယဖိပိာ်ခွါသီတဂၤလီၤ မ့တမ့ၢ်အဒံးဘၣ်လီၤဖးလီၤနီၤ. ဒီးဖဲန့ၣ်န့ၣ်နီၤ အမါန့ၣ်တၢ်ကိၢ်တၢ်ဂီၤဘၣ်နီၤ ဘၣ်မနုၤဃိလဲၣ် အသးနံၣ်အိၣ် 42 နံၣ်လံနီၤ. အဃိသတးန့ၣ်နီၤ မ့ၢ်အဖိကအိၣ်ဒံးဧါတအိၣ်ဒံးဧါန့ၣ်နီၤ ကဲထီၣ်ဝဲဒၣ်တၢ်သံကွၢ်နီၤ. ဘၣ်ဆၣ်ဒီးအဝဲသ့ၣ်ကျဲးစၢးဝဲဒၣ် ဒီးတယံာ်ဘၣ်န့ၣ် အမါဒၢထီၣ်ဝဲဒၣ်ဒီး တၢ်စံးဝဲဒၣ် အိၣ်ဖျဲၣ်ထီၣ်ဝဲဒၣ်အဖိပိာ်ခွါတဂၤနီၤ. ဖဲန့ၣ်န့ၣ်နီၤ ဟံၣ်ဖိဃီဖိန့ၣ် အသးခုဝဲဒၣ်ညါနီၤ. တကးဒံးဘၣ်န့ၣ် အဖိပိာ်ခွါတဂၤအံၤန့ၣ် အိၣ်စ့ၢ်ကီးဝဲဒၣ်လၢ အဝဲန့ၣ် အအိၣ်ဖျဲၣ်တၢ်မၤနီၣ်ခါနီၤ. တခါဃီဝဲဒၣ်ဒီး အဖိခွါလၢအသံတဂၤန့ၣ်နီၤ အိၣ်ဝဲဒၣ်တၢ်မၤနီၣ်အသိးနီၤ. အဃိသတးန့ၣ် အဝဲသ့ၣ်နာ်ဝဲဒၣ်လၢအဖိခွါတဝဲန့ၣ် ဟဲက့ၤလိၣ်ထီၣ်သး ဟဲက့ၤကတၢထီၣ်သးကန့ၣ်မ့ၢ်နီၤ လၢအကစၢ်ဟံၣ်ဖိဃီဖိတၢ်သးခုဒ်န့ၣ်နီၤ. ဒီးဖဲန့ၣ်န့ၣ် မိၢ်ပၢ်ခံဂၤန့ၣ်နီၤ အဝဲသ့ၣ်န့ၣ်နီၤ အံးထွဲကွၢ်ထွဲဝဲဒၣ်အဖိခံဂၤဂ့ၤဂ့ၤလီၤ. ဘၣ်ဆၣ်ဒီးအါတက့ၢ် လီၤဆီဒၣ်တၢ်လၢအဆံးတဂၤ ပိာ်ခွါတဂၤန့ၣ်နီၤ အဝဲသ့ၣ်ကယူးစဲဝဲဒၣ် ဒီးအံးထွဲကွၢ်ထွဲဝဲဒၣ် ဟ့ၣ်ဝဲဒၣ်တၢ်အဲၣ်တၢ်ကွံဒီး attention အါဒိၣ်တစဲးနီၤ. မ့မ့ၢ်ဝဲဒၣ်အဝဲၢ်နီတဂၤန့ၣ်နီၤ တူၢ်ဘၣ်ဝဲဒၣ်လၢအမိၢ်အပၢ်တဝဲန့ၣ်နီၤ တကွၢ်ဝဲဒၣ်အီၤထဲန့ၣ်ဘၣ်ဒီး တသးခုဃုာ်ဝဲဒၣ်အီၤထဲသိးဝဲဒၣ်ဒီးအပုၢ်ပိာ်ခွါဖိဘၣ်. ကမ့ၢ်ဝဲဒၣ်လၢဒ်သိးအပုၢ်ဆံးဒီးအမိၢ်ပၢ်အဲၣ်ဒိၣ်တစဲးကန့ၣ်သ့ၣ်သ့ၣ်နီၤ ဘၣ်ဆၣ်ဒီးအဝဲတူၢ်ဘၣ်ဝဲဒၣ်ဒ်န့ၣ်နီၤ. ဒီးတၢ်စံးဝဲဒၣ်ဖဲန့ၣ်န့ၣ်လၢ 1970 ဖဲန့ၣ်န့ၣ် ခိရံယါဟဲပၠါဝဲဒၣ်လၢအမဲရကၤဒီဒူၣ် လီၤဆီဒၣ်တၢ်ပှၤလၢအကဲဒၣ် middle class ဒီး upper middle class နီၤ. စံးတၢ်န့ၣ် ပှၤလၢအကူၣ်ဘၣ်ကူၣ်သ့ဒီးအကျိၣ်အစ့အိၣ်ဒ်န့ၣ်သ့ၣ်နီၤ. ဖဲန့ၣ်ဒၣ်ဝဲန့ၣ် ဟံၣ်ဒူၣ်ဃီထၢတဒူၣ်လၢအမ့ၢ်ဝဲဒၣ် The Shue Family မ့ၢ်နီၤ, အမံၤန့ၣ် ဟံၣ်ဒူၣ်ဃီထၢအမံၤနီၤ SHU နီၤ, The Shue Family နီၤ. အဝဲသ့ၣ်စ့ၢ်ကီးန့ၣ်နီၤ ဆၢတဲာ်ဝဲဒၣ်လၢကဟဲပၠါဝဲဒၣ်လၢအမဲရကၤလီၤနီၤ, ကပာ်တ့ၢ်ကွံာ်ဝဲဒၣ်အလီၢ်အလၤဒီးအဝဲန့ၣ် ဘူးတံၢ်ဆွေမျိုး ဟံၣ်ဖိဃီဖိလၢအဂၤသ့ၣ်တဖၣ်ဒီးကဟဲပၠါဝဲဒၣ်လီၤနီၤ. ဖဲန့ၣ်န့ၣ် ဆါလီၤကွံာ်ဝဲဒၣ်တၢ်စုလီၢ်ခီၣ်ခိၣ်ဒီးပာ်ဖှိၣ်ပာ်ကီၤဝဲဒၣ် ကယဲၢ်အကျိၣ်အစ့လၢအအိၣ်ဒီးအဝဲသ့ၣ်ဟဲပၠါဝဲဒၣ်လၢအမဲရကၤလၢ Chicago, Illinois ကီၢ်စဲၣ်ဖဲန့ၣ်ဒၣ်ဝဲနီၤ. ဒီးဖဲန့ၣ်န့ၣ်နီၤ အဝဲသ့ၣ်ဆီတလဲဝဲဒၣ်အဖိခံဂၤအမံၤလၢအမဲရကၤအမံၤနီၤ, လၢကလၤဝါကျိာ်မ့ၢ်နီၤ, ဒ်သိးဖိသၣ်ခံဂၤဒိၣ်ထီၣ်လၢအမဲရကၤ တၢ်ဆဲးတၢ်လၤဒ်န့ၣ်နီၤ. မ့မ့ၢ်အဖိမုၣ်အဒိၣ်တဂၤန့ၣ် ကိးဝဲဒၣ်အမံၤလၢ Catherine, ဒီးအဖိခွါတဂၤနီၤ လၢအမ့ၢ်ဒၣ်အဆံးတဂၤန့ၣ် ကိးဝဲဒၣ်လၢအမံၤလၢ Andrew န့ၣ်လီၤ. ဒီးအဝဲသ့ၣ်ဟဲတုၤဝဲဒၣ်လၢ Chicago တယံာ်ဘၣ်ဒီးန့ၣ်နီၤ, ပှၤဒီမါဝၤခံဂၤန့ၣ် အိးထီၣ်ဝဲဒၣ် grocery နီၤ, ဆိုင် ဖိတဖျၢၣ်ဒၣ်ဝဲနီၤ. တၢ်အိၣ်မူလၢအမဲရကၤန့ၣ် တမ့ၢ်တၢ်ညီလၢအဝဲသ့ၣ်အဂီၢ်ဘၣ်. ဘၣ်ဆၣ်ဒီးနီၤ အဝဲသ့ၣ်တဝဲန့ၣ်နီၤ ကျဲးစၢးဝဲဒၣ်တၢ်နီၤ အဲၣ်ဒိးဝဲဒၣ်လၢအဖိသ့ၣ်အခါဆူညါန့ၣ်ကဂ့ၤဝဲဒၣ်နီၤ. ဒီးအဝဲသ့ၣ်ဂဲၤလိာ်ဝဲဒၣ်တဘျုးနံၤညါဒီး လီၢ်ခံတဝဲန့ၣ်နီၤ အတၢ်အိၣ်မူတဝဲန့ၣ်နီၤ လဲၤသးဘၣ်ဘျီးဘၣ်ဒါထီၣ်ဝဲဒၣ်ဒီး အဆင်ပြေထီၣ်ကန့ၣ်မ့ၢ်နီၤ ကျိၣ်စ့တဝဲဟဲနုာ်ဒီးလဲၤသးဘၣ်လီၤဘၣ်ဆၣ်ဒီး အဝဲသ့ၣ်ပှ့ၤဝဲဒၣ်ဟံၣ်ဃံဃံလၢ်လၢ်ဒီး လၢ Chicago ဖဲန့ၣ်ဒီးအိၣ်ဝဲဒၣ် ဟံၣ်ဖိဃီဖိလွံၢ်ဂၤမ့ၢ်နီၤ အမိၢ်အပၢ်ဒီးအဖိမုၣ် Catherine ဒီးအဖိခွါ Andrew တဝဲနီၤ. ဘၣ်ဆၣ်ဒီးနီၤ တၢ်စံးဝဲဒၣ်နီၤ အဖိခံဂၤဝဲအံၤန့ၣ်နီၤ လီၤဆီနီၤ Andrew န့ၣ်ယါ အနၢ်လိၤလီၤဆီလီၤနီၤ ဒိကနၣ်ဝဲဒၣ်အမိၢ်ပၢ်ကလုၢ်နီၤ လၢဟံၣ်ပူၤဃီပူၤန့ၣ်နီၤ အပျၢ်လီၤဂာ်ဒ်သိးလၢပှၤလၢအတၢ်သ့ၣ်ညါနၢ်ပၢၢ်အိၣ်ဒိၣ်ကဲနီၤ အဝဲလဲၤထီၣ်ကၠိနာ်က့သ့ၣ် အနၢ်လိၤအကၠိသရၣ်မုၣ်အဲၣ်ဘၣ်အီၤ အဝဲဖျဲဝဲဒၣ်လၢကၠိနီၤ ဘျီန့ၣ် လၢဟံၣ်ပူၤဃီပူၤနာ်က့ အဝဲမၤစၢၤတၢ် အဝဲကၠိမ့ၢ်စံးလီၤတဘျီဃီန့ၣ်နီၤ ဟဲက့ၤဘျီလဲၤဝဲဒၣ်လၢအမိၢ်အဆိုင်ဘျီ ခွဲးပျီလီၤဝဲဒၣ်တၢ် မၤစၢၤဝဲဒၣ်တၢ်နီၤ ဆါစၢၤဝဲဒၣ်အမိၢ်အဆိုင်နီၤ တလိၣ်လၢအမိၢ်ပၢ်ဘၣ်တဲဝဲဒၣ်အီၤဘၣ်နီၤ. နာ်က့သ့ၣ်န့ၣ် မ့မ့ၢ်ဝဲဒၣ်လၢ Catherine နီၤ အဝဲၢ်နီၢ်မုၣ်တဂၤဒ်န့ၣ်နီၤ လီၤဆီန့ၢ်ဝဲဒၣ်အပုၢ်လီၤနီၤ. ဒီးထံဒီးသိလီၤပှၤဒီပုၢ်ဝဲၢ်ခံဂၤ အဝဲၢ်နီၢ်မုၣ်တဂၤန့ၣ် အနၢ်က့ၣ်နီၤ အမိၢ်ပၢ်တဲန့ၢ်ဘၣ် လဲၤထီၣ်ကၠိနာ်က့သ့ၣ်န့ၣ် တကနၣ်လၢၤဘၣ် မၤလံမၤလၢလၢကၠိနာ်က့တဘၣ်ဘၣ် လၢဟံၣ်ပူၤဃီပူၤနာ်က့သ့ၣ်န့ၣ် နမၢထီၣ်မၢလီၤတန့ၢ်နီတမံၤဘၣ်နီၤ လုၢ်ထံတမုာ်ဘၣ် ထူမဲတမုာ်ဘၣ် မ့ၢ်ဂဲၤထီၣ်လၢဂီၤခီန့ၣ်နီၤ အမိၢ်တဝဲန့ၣ်နီၤ ဘၣ်မၢန့ၢ်ဆူၣ်ကန့ၣ်စ့ၢ်မ့ၢ်နီၤ ဒီးတုၤလၢအဝဲ မုၣ်ကနီၤဖိသီၣ်ဖဲန့ၣ်နာ်က့သ့ၣ်မ့ၢ်နီၤ ဟးစံၣ်ကၠိသ့ၣ်မ့ၢ်ဂ့ၤနီၤ တပာ်လံာ်ပာ်ကဲဒၣ်ဘၣ်အံၤနီၤ အဝဲန့ၣ်သရၣ်လၢကၠိသ့ၣ်ကိးအမိၢ်ပၢ်ခဲအံၤခဲအံၤဒ်န့ၣ်မ့ၢ်နီၤ. ဘျီအပၢ်တဝဲန့ၣ် အကဲဝဲဒၣ်ဒ်သိး ပှၤ Asia culture တဂၤအသိးမ့ၢ်နီၤ သူဝဲဒၣ်အကလုၢ်လၢအဆူၣ်သ့ၣ်ကန့ၣ်သ့ၣ်မ့ၢ်နီၤ လၢအဖိမုၣ်တဝဲနီၤ ဒူဝဲအလိၤသ့ၣ်တန့ၢ်ဘၣ်နီၤ တီဝဲအီၤသ့ၣ်တန့ၢ်ဘၣ်နီၤ. အဃိသတးန့ၣ် Catherine တဂၤန့ၣ်နီၤ အနၢ်က့ၣ်နီၤ ဒ်ဒိၣ်ထီၣ်န့ၣ် အနၢ်က့ၣ်ဒ်ဒိၣ်ထီၣ်လီၤနီၤ. အမိၢ်ပၢ်တဝဲန့ၣ် မၤဝဲဒၣ်တန့ၢ်ဘၣ်ဒီး တနံၤန့ၣ်နီၤ Catherine န့ၣ် ကအိၣ်ဝဲဒၣ်ဒ်သိး 16 17 ထဲန့ၣ်သ့ၣ်မ့ၢ်နီၤ. တနံၤန့ၣ် ပှၤကိးဝဲဒၣ် phone တဂၤနီၤ phone ဟဲဝဲဒ်န့ၣ်နီၤ အပၢ်ဖီၣ်ဝဲဒၣ် ဒီးကဲဒၣ်ပှၤပိာ်ခွါသးစၢ်ကလုၢ်တဂၤဒီးတဲဒၣ်နီၤ ယမံၤန့ၣ်မ့ၢ်ဝဲဒၣ် Robert နီၤ အဝဲကဲဝဲဒၣ်နဖိမုၣ် Catherine အတၢ်အဲၣ်တီ ကိးန့ၢ်ယၤထံၣ် ယအဲၣ်ဒိးတဲဒၣ်ဒီးအီၤနီၤ. သိကလဝါကန့ၣ် တဲတပာ်လံာ်ပာ်ကဲဘၣ်. ဘျီဒ်န့ၣ်နီၤ မ့မ့ၢ်ဝဲဒၣ်လၢ Catherine အမိၢ်ပၢ်ခံဂၤန့ၣ် ဖုသံပျီၢ်သံဘၣ်သးနီၤ. ဘျီန့ၣ် အသးပှ့ၤထီၣ်နီၤ. ဘၣ်မနုၤဃိလဲၣ်နီၤ လၢပှၤ Asia culture န့ၣ်နီၤ နပာ်လံာ်ပာ်ကဲပှၤမိၢ်ပှၤပၢ်ပှၤသးပှၢ်မ့ၢ်ဧါနီၤ. ဒီးကလဝါဖိတပာ်ကဲအီၤကန့ၣ်နီၤ အဝဲန့ၣ် Catherine အမိၢ်ဒီးအပၢ်န့ၣ် ပှ့ၤထီၣ်ဝဲဒၣ်သပှၢ်လီၤနီၤ. ဒီးတုၤလၢဟါလီၤခီအဝဲဟဲက့ၤအီၤန့ၣ်နီၤ အမိၢ်ပၢ်တဝဲန့ၣ် ဒူအလိၤကလးလိၤနီၤ. ဖဲန့ၣ်တဝဲန့ၣ်နီၤ အဝဲကိးဃါဆၢဝဲဒၣ်အမိၢ်နီၤ. ဘျီန့ၣ် အပၢ်ဒဲဝဲဒၣ်အမဲာ်နီၤ. အပၢ်ဒဲအမဲာ် အပၢ်တဲအီၤလၢ နတပာ်ကဲနမိၢ်ဘၣ်နီၤ, နဟးပာ်အဲၣ်တီတၢ်နီၤ, နထီၣ်ကၠိနာ်က့ နမၤလံာ်တဘၣ်ဘၣ်ဒီးနဃ့ကၠိနီၤ, ပှၤပိာ်ခွါလၢနပာ်အဲၣ်တီန့ၣ်နီၤ တပာ်လံာ်ပာ်ကဲတၢ်ဘၣ်နီၤ. ဘျီဖဲန့ၣ်န့ၣ်နီၤ အပၢ်ဒဲအမဲာ်သးန့ၣ် အဝဲပှ့ၤထီၣ်န့ၣ်နီၤ အဝဲထူဝဲဒၣ်အပၢ်လၢခီၣ်န့ၣ်နီၤ, အ့ၣ်လိာ်သးကန့ၣ် ယူဝဲဒၣ်အပၢ်ဆ့ကၤညၣ်နီၤ. ဘျီန့ၣ် ဝးဝဲဒၣ်အပၢ်သးနါပှၢ်ကန့ၣ်နီၤ. ဖဲန့ၣ်အီၤဒ်န့ၣ်နီၤ အပၢ်တဝဲဒ်အမ့ၢ်ဒၣ်ဒ်သိးပၢ်တဂၤလီၤ, ပှၤအ့ရှၢတဂၤနီၤ, အကလုၢ်ဒူကန့ၣ် အဖိတကနၣ်ဘၣ်န့ၣ်နီၤ, တူၢ်ဘၣ်ဝဲဒၣ်နီၤ, အဝဲန့ၣ်သးပှ့ၤထီၣ်နီၤ. ဖဲန့ၣ်န့ၣ်နီၤ လဲၤဟံးထီၣ်ဝဲဒၣ်ဝဲန့ၣ် ကါသိလၢ garage ပူၤန့ၣ် လူလီၤဝဲဒၣ်လိၤ, လူလီၤဝဲဒၣ်အဖိမုၣ်လိၤန့ၣ် တဲဒၣ် ကဒွဲၣ်အူသံထီၣ်သးခဲလၢာ်န့ၣ် တဲဒၣ်နီၤ, ဟဲအိၣ်လၢအမဲရကၤဒီးနီၤ, ပအဲၣ်ဒိးလၢနတၢ်အိၣ်မူလဲၤထီၣ်လဲၤထီဘၣ်ဆၣ်ဒီး နမ့ၢ်တအဲၣ်ဒိးဘၣ်န့ၣ်နီၤ ဒွဲၣ်အူသံလီၤ. နာ်က့သ့ၣ် အခွံးထီၣ်မ့ၣ်အူန့ၣ် ကိးညါလၢအမ့ၣ်အူဒွဲၣ်တကဲၤထီၣ်ဘၣ်နီၤ. ဘျီဖဲစးထီၣ်ဝဲဒၣ်လၢမုၢ်တနံၤန့ၣ်ယါနီၤ, Catherine ဒီးအပၢ်န့ၣ် တကတိၤတၢ်လၢၤဘၣ်နီၤ. အပၢ်န့ၣ်နီၤ တကတိၤဃုာ်အဖိမုၣ်ဒၣ်ဘၣ်, ဖိမုၣ်နာ်က့သ့ၣ်နီၤ တခဲဘၣ်ဒီး တကတိၤဃုာ်အပၢ်ဒၣ်ဘၣ်နီၤ. လၢဟံၣ်ပူၤန့ၣ်နီၤ အဝဲန့ၣ် အဝဲသ့ၣ်ခံဂၤန့ၣ် လီၤဂာ်ဒ်သိးအဒုၣ်ဒါနီၤ. ဒီး Catherine န့ၣ် တပာ်ကဲဝဲဒၣ်အမိၢ်က့ဘၣ်နီၤ, ကွၢ်ဖဲအမိၢ်သးလဲၤမူသးက့ၤလီၤ. ဒီးဒ်အဝဲန့ၣ် ဟံၣ်ဖိဃီဖိပူၤနီၤ, ဟံၣ်ဖိဃီဖိတဝဲန့ၣ်နီၤ တၢ်ဘၣ်ဂံာ်ဂူာ်အိၣ်ဝဲဒၣ်ဒ်အဆၢကတီၢ်န့ၣ်နီၤ, တနံၤတဝဲနီၤ မ့ၢ်ဝဲဒၣ်ဖဲလၢ 1986 ဖဲန့ၣ်တဝဲန့ၣ်နီၤ, Catherine ဒီး Andrew အပၢ်နီၤ လၢအသးနံၣ်အိၣ်ဝဲဒၣ် 57 နံၣ်လံဖဲန့ၣ်န့ၣ်နီၤ, အဝဲဒိးန့ၢ်ဘၣ်ဝဲဒၣ်တၢ်ဆါတတူၢ်ကလာ်နီၤ. ဘျီအဝဲတနံၤန့ၣ် အသးပ့ၤနီၣ်အသးမ့ၢ်နီၤ, ဟၢဖၢဆါဒိၣ်တလၢဝဲန့ၣ် ပှၤကိး emergency ဟံၣ်ဖိဃီဖိကိးအမါကိးဝဲဒ် လဲၤလၢအဝဲန့ၣ်တၢ်ဆါအံၤဘၣ်န့ၣ်နီၤ, ကသံၣ်သရၣ်မၤကွၢ်စံးကွၢ်န့ၣ် တၢ်ထံၣ်န့ၢ်ဝဲဒၣ်လၢအအိၣ်ဝဲဒၣ်လၢအဝဲန့ၣ် ကဖုအ cancer တဝဲနီၤ. ဖဲန့ၣ်န့ၣ်နီၤ အ cancer တဝဲန့ၣ်နီၤ အိၣ်ဝဲဒၣ်လၢ stage 4 နီၤ, လၢအပတီၢ် 4 လံအဃိန့ၣ် ဘၣ်ကူစါယါဘျါသးလၢတၢ်ဆါဟံၣ်မ့ၢ်နီၤ. ဘျီန့ၣ် လဲၤထီၣ်တၢ်ဆါဟံၣ်ဟဲက့ၤလီၤ လဲၤထီၣ်ဟဲက့ၤလီၤ ကန့ၣ်ကအိၣ်တလါခံလါဝံၤလီၢ်ခံန့ၣ်နီၤ တၢ်ဆါတဝဲနးထီၣ်ဝဲဒၣ်နီၤ. ဘျီဒ်န့ၣ် အဝဲဘၣ်လဲၤအိၣ်လၢတၢ်ဆါဟံၣ်ဒီယုၢ်ကန့ၣ် အမံလီၤလၢလီၤမံခိၣ်နီၤ, တၢ်ဆါရ့န့ၣ်နၤဒီး ဖဲန့ၣ်န့ၣ်နီၤ Andrew န့ၣ်ယါနီၤ အဝဲလဲၤအိၣ်ဒီးအပၢ်ခီၣ်ထံးနီၤ, ဘျီန့ၣ် ဒီနၤညါနီၤ အံးထွဲကွၢ်ထွဲဝဲဒၣ်အပၢ်နီၤ, ထွါန့ၢ်ဝဲအကပၢၤနီၤ, မၤန့ၢ်ဝဲဒၣ်မ့ၤချီနီၤ, စ့ဝဲဒၣ်အီၤ, ဖဲန့ၣ်န့ၣ် အသးနံၣ်အိၣ်ဝဲဒၣ် 11 နံၣ်ဒံးလီၤနီၤ, နာ်က့သ့ၣ်ညါတၢ်ညါနီၤ, ဘျီအမ့ၢ်လဲၤမံဒၣ်ပၢ်န့ၣ်ယါနီၤ စၢဃာ်ဝဲမၤန့ၢ်ဒၣ်ပျံၤဘီ လုၢ်ဖိမးနီၤ, စၢဃာ်ဝဲဒၣ်လၢအစု, စၢဃာ်ဝဲဒၣ်လၢအပၢ်စုလိၤ တဲဒၣ်မ့ၢ်နီၤ, နမ့ၢ်ပၢၢ်ထီၣ်ဒီး နမ့ၢ်လိၣ်တၢ်န့ၣ် မၤဃူဝဲဒၣ်မ့ၢ်နီၤ, သးမ့ၢ်မံဘၣ်သးန့ၣ်, အနၢ်လိၤညါနီၤ, တုၤဒၣ်လဲာ်လၢအဝဲန့ၣ် ခိရံယါတၢ်ကစီၣ်သန့တဝဲန့ၣ် ကိး ကွဲးဝဲဒၣ်အဝဲအဂ့ၢ်လၢ သတင်းစာ နီၤ, တၢ်ကစီၣ်ပူၤနီၤ, တဲဒၣ်လၢအကဲဒၣ် ဖိခွါထူမ့ၢ်နီၤ, the golden boy နီၤ, ဒီးအဝဲန့ၣ် အံးထွဲကွၢ်ထွဲဝဲဒၣ်အပၢ်နီၤ, ဘၣ်ဆၣ်ဒီးတယံာ်ဘၣ်တဝဲန့ၣ် အပၢ်တၢ်ဆါရ့န့ၣ် နးထီၣ်နးထီၣ်ဝဲဒၣ်, ဖဲန့ၣ်ဆၢကတီၢ်န့ၣ် Catherine န့ၣ်ယါ တဟဲကွၢ်မးအပၢ်မဲာ်နီတဘျါဘၣ်, တခဲဝဲဒၣ်နီတစဲးဘၣ်, အပၢ်ဘူးကသ့သ့ၣ်ဒီးတခဲဘၣ်နီၤ, ဘျီန့ၣ်နီၤ တယံာ်ဘၣ်န့ၣ် အပၢ်သံနီၤ, အပၢ်သံဝံၤဒ်န့ၣ် Andrew တဝဲန့ၣ်နီၤ သးဘၣ်ဒိညါနီၤ, အဝဲဟီၣ်ညါဒီးအမိၢ်န့ၣ်ဟီၣ်ညါနီၤ, ဒီးအဝဲကျဲးစၢးမၤမုာ်ထီၣ်ဝဲဒၣ်အမိၢ်သးနီၤ, ဘၣ်ဆၣ်ဒီး Catherine န့ၣ်ယါ အပၢ်သံမးန့ၣ် တဟဲကွၢ်ဃုာ်နီတဘျါဘၣ်, ဖဲလၢပှၤလဲၤခူၣ်လီၤအပၢ်န့ၣ် ကွၢ်တဘျါကန့ၣ်လီၤနီၤ, Catherine တဝဲန့ၣ်နီၤ လၢအသးပူၤန့ၣ်မ့ၢ်နီၤ တအဲၣ်အမိၢ်အပၢ်ဒၣ် တခဲဝဲဒၣ်နီတစဲးဘၣ်နီၤ, ဘျီတုၤမ့ၢ်လၢ အဝဲန့ၣ် Andrew ဒီး Catherine အပၢ်သံအီၤန့ၣ်န့ၣ်နီၤ အမိၢ်တဝဲဖဲန့ၣ်ဒီး အသးပှၢ်ထီၣ်လံက့မ့ၢ်နီၤ, အိၣ်ဝဲဒၣ်လၢ 50 ဘျဲၣ်လံဘျီဖဲန့ၣ်န့ၣ် အသူၣ်ဘၣ်ဒိသးဘၣ်ဒိညါနီၤ, ဒီး Andrew န့ၣ် ကျဲးစၢးမၤမုာ်ထီၣ်ဝဲဒၣ်မိၢ်သးနီၤ, တဲဝဲဒၣ်မ့ၢ်နီၤ, မိၢ်တဘၣ်သးအုးတဂ့ၤနီၤ, ပၢ်တဲပၢ်ယၤလၢနီၤ ယကကွၢ်ထွဲက့ၤနၤအဃိသတးန့ၣ်နီၤ ယကမၤစၢၤနၤလၢတၢ်ခဲလၢာ် ယကကွၢ်ထွဲနၤ တဘၣ်သးအုးတဂ့ၤမ့ၢ်နီၤ, ဘျီဒ်န့ၣ် အမိၢ်တဝဲန့ၣ် အဖိခွါတဲကန့ၣ်န့ၣ် အသးမုာ်ထီၣ်ကီးက့နီၤ, ဒီးဖဲန့ၣ်န့ၣ်နီၤ အမိၢ်တဝဲန့ၣ်နီၤ ပာ်ဖှိၣ်ပာ်ကီၤဝဲဒၣ်အကျိၣ်စ့လၢအစူၢ်ပာ်တဖၣ်အီၤန့ၣ်နီၤ အိးထီၣ်ကဒါက့ၤဝဲဒၣ် laundromat နီၤ, ဒ်သိး ပှၤလဲၤဆှုၣ်တၢ်တၢ်ဆူၣ်စဲးအလီၢ်ကန့ၣ်တဝဲနီၤ, ဘျီ Andrew န့ၣ် ကိးနံၤဒဲးန့ၣ် အဝဲလဲၤမၤစၢၤအမိၢ်နီၤ, ထံၣ်ဝဲဒၣ်အမိၢ်လီၤဘှံးလီၤတီၤကန့ၣ်နီၤ အဝဲမၤစၢၤဝဲဒၣ်အမိၢ်တၢ်ဖံးတၢ်မၤသ့နီၤ, မ့မ့ၢ် Catherine န့ၣ်နီၤ အပၢ်သံလံဘျီညါအံၤဒီး အသးခုဒိၣ်ဂၤစဲးနီၤ, အသးနံၣ်န့ၣ်နီၤ အဝဲန့ၣ် 18 နံၣ်မးတပှဲၤဒံးဘၣ်သ့ၣ်န့ၣ်နီၤ တဟဲက့ၤမံလၢဟံၣ်ဘၣ်နီၤ, ဟးသ့ၣ်ဟးပၢ်အဲၣ်တီလဲၤလၢ night club သ့ၣ်နီၤ ထီၣ်ကၠိသ့ၣ်စံၣ်ကၠိ, အမိၢ်မၤတနၢၤလၢၤဘၣ်နီၤ, အဃိသတးန့ၣ် အမိၢ်ပျဲလိာ်ကွံာ်နီၤ အမိၢ်မၤတဘၣ်လၢၤဘၣ်နီၤ, ဘၣ်ဆၣ်ဒီးနီၤ အပၢ်သံဝံၤအိၣ်ဝဲဒၣ် 2 နံၣ်နီၤ တနံၤတဝဲန့ၣ် Andrew တဝဲန့ၣ် စံၣ်လီၤဝဲဒၣ်ကၠိနီၤ, ဘျီအဝဲလဲၤဝဲဒၣ်လၢ laundromat နီၤ, ကလဲၤမၤစၢၤဝဲဒၣ်အမိၢ်, ဘၣ်ဆၣ်ဒီးဖဲလၢအလဲၤဝဲန့ၣ်နီၤ ကွၢ်ဃီၤဝဲဒၣ်ထံၣ်ဝဲဒၣ်လၢပလံးသ့ၣ် ကါအိၣ်ဒီဒူၣ်အပလံးဘျီဒီး ပှၤတါဃာ်ဝဲဒၣ်ဒ်သိးတၢ်ဘီဘီပျံၤဘီဘီတခါန့ၣ်မ့ၢ်နီၤ, ဘျီဖဲန့ၣ်န့ၣ်နီၤ အဝဲကွၢ်န့ၣ် အဝဲဖုသံပျီၢ်သံဘၣ်သးဘျီ ထံၣ်ဝဲဒၣ်လၢအဝဲန့ၣ် ပလံးကါခီၣ်ထံးန့ၣ် အိၣ်စ့ၢ်ကီးဝဲဒၣ်အနီၢ် Catherine ဒီးအတၢ်အဲၣ်တီ Robert မ့ၢ်နီၤ, ကလၤဝါတဂၤန့ၣ်နီၤ, ဒီး Robert န့ၣ် အသးနံၣ်ပှၢ်န့ၢ်ဝဲဒၣ် Catherine 7 နံၣ်နီၤ, ဒီးဖဲန့ၣ်ဆၢကတီၢ်န့ၣ် Catherine န့ၣ် အိၣ်ဝဲဒၣ် 18 နံၣ်ပီပှဲၤဒီးကန့ၣ်မ့ၢ်နီၤ, ဘျီဒ်န့ၣ် Andrew န့ၣ် အိၣ် 13 နံၣ်, ဘျီ ဖဲန့ၣ်န့ၣ်နီၤ အဝဲလဲၤအီၤန့ၣ် ပလံးတဲပၠးဝဲဒၣ်အီၤနီၤ လၢအဝဲန့ၣ်တၢ်ကဲထီၣ်သးဒီးအမိၢ်နီၤ, အမိၢ်တဝဲန့ၣ် ပှၤမၤသံဝဲဒၣ်အီၤနီၤ, ဘျီန့ၣ် ပလံးထံၣ်န့ၢ်ဝဲဒၣ်လၢ ပလံးစံးကွၢ်ဝဲဒၣ်မ့ၢ်နီၤ, အမိၢ်န့ၣ် တၢ်ထံၣ်န့ၢ်ဝဲဒၣ်လၢအဝဲန့ၣ် တၢ်ကူတၢ်ကၤ ဒ်သိးပှၤလဲၤဆှုၣ်ဝဲတၢ်ကူတၢ်ကၤယိာ်စရီနီၤ, အဝဲန့ၣ် တၢ်ကူတၢ်ကၤသ့ၣ်အဖီလာ်ရနီၤ, အဝဲန့ၣ် ပှၤဆဲးဝဲဒၣ်လၢဒီန့ၣ်နီၤ 37 ထံၣ်ညါနီၤ, 37 ထံၣ်ညါ ဘျီဒ်န့ၣ် ပှၤထံၣ်န့ၢ်ဝဲဒၣ်လၢအစ့ဒၢန့ၣ်ဟးလီၤမး, ဘျီဒ်န့ၣ် စ့အတပီၢ်တၢ်တဘ့ၣ်ဟးလီၤမးစ့ၢ်ကီးဒီး ဒ်သိးစ့လၢအပာ်ဃာ်ဝဲဒၣ်လၢတၢ်ဆူၣ်စဲးလီၢ်ကန့ၣ်သ့ၣ်န့ၣ် အိးထီၣ်သးမ့ၢ်နီၤ, ပှၤပာ်စ့လီၤသ့ၣ် အိးထီၣ်ဝဲဒၣ်သးကန့ၣ်နီၤ, ဘျီဖဲန့ၣ်န့ၣ် Andrew န့ၣ် အသူၣ်ဘၣ်ဒိသးဘၣ်ဒိညါနီၤ, အပၢ်သံဝံၤမးတယံာ်ဒံးဘၣ်နီၤ, ခဲအံၤန့ၣ် အမိၢ်သံသဒၣ်အီၤဒီး အဝဲကဲထီၣ်ဖိဃဲဆၢခိၣ်န့ၣ်နီၤ, ဘျီဝဲဟီၣ်လၢမဲာ်ထံမဲာ်နိတဝဲနီၤ, ဒီးအမိၢ်ပၢ်သံခံဂၤလၢာ်လံနီၤ, အနီၢ်ဟီဒ်န့ၣ် 18 နံၣ်ပှဲၤလံအဃိန့ၣ်နီၤ, Andrew တဝဲန့ၣ်နီၤ ဘၣ်တၢ်ပာ်ဝဲဒၣ်လၢအနီၢ်အတၢ်ကွၢ်ထွဲဖီလာ်နီၤ, အနီၢ်ကဲထီၣ်က့ၤဝဲဒၣ်အ guardian တဝဲနီၤ, ဘျီဒ်န့ၣ် Andrew န့ၣ်နီၤ အဝဲပာ်ခူၣ်လီၤပာ်ဘၢအမိၢ်တဝဲဝံၤအီၤဒ်န့ၣ်နီၤ, အဝဲတဲဝဲဒၣ်အနီၢ်မ့ၢ်နီၤ, ပကဘၣ်ဝဲန့ၣ် ဃုဝဲဒၣ်မတၤမၤသံဝဲဒၣ်ပမိၢ်လဲၣ်မ့ၢ်နီၤ, ဖဲန့ၣ်န့ၣ် Catherine တဲဝဲဒၣ် နကဃုကလဲၣ်နီၤ, ပလံးမးဃုတဘၣ်ဘၣ်နၤ နကလဲၤဃုကလဲၣ်မ့ၢ်နီၤ, ဘျီန့ၣ် အဝဲအိၣ် 13 နံၣ်လီၤ တနၢ်ပၢၢ်တၢ်အါက့ဘၣ်နီၤ, အဃိသတးန့ၣ် အဝဲသးပှံၢ်ထီၣ်နီၢ်စဲးနာ်က့မၤတဘၣ်ဘၣ်နီၤ, ဘျီအမိၢ်သံဝံၤတယံာ်ဘၣ်န့ၣ်န့ၣ်ယါ Catherine န့ၣ် အတၢ်ကွံာ်အမိၢ်တၢ်ဖိတၢ်လံၤကၠီနီၤ, ဒ်သိးအမိၢ်ဆ့ကူဆ့ကၤလီၤမံလီၤဂဲၤနီၤ, ဘျီန့ၣ် Andrew န့ၣ် ကွၢ်ဝဲအသးဘၣ်ဒိညါနီၤ, နာ်က့သ့ၣ် အဝဲနီၢ်သးပှၢ်န့ၣ်အီၤလၢန့ၣ် အဝဲဖိသၣ်ကန့ၣ်အီၤန့ၣ်နီၤ, တဲနာ်က့သ့ၣ် ပှၤတကနၣ်အီၤဘၣ်နီၤ, အဃိသတးန့ၣ် အသးဘၣ်ဒိကန့ၣ်လီၤ, အမၤတဘၣ်နီတမံၤဘၣ်နီၤ. ဒီးအမိၢ်သံဝံၤတယံာ်ဘၣ်န့ၣ် Catherine ဒီးအတအဲၣ်တီ Robert ဝဲန့ၣ် အိးထီၣ်ဝဲဒၣ် night club bar လၢအပတီၢ်ထီတဖျၢၣ်နီၤ. ဘျီန့ၣ် ဆါကွံာ်စ့ၢ်ကီးဝဲဒၣ်ဟံၣ်တဖျၢၣ်လၢအမိၢ်ပၢ်အိၣ်တ့ၢ်ဘျီန့ၣ် ပှ့ၤဝဲဒၣ်ဟံၣ်လၢအသီလၢ Chicago ဝ့ၢ်ပူၤကန့ၣ်နီၤ. ဘျီန့ၣ် ဖဲန့ၣ်ဆၢကတီၢ်န့ၣ် Andrew တဝဲန့ၣ် တသ့ၣ်ညါဝဲဒၣ်လၢ Catherine တဝဲန့ၣ် လဲၤမၤန့ၢ်ဝဲဒၣ်စ့ဖဲလဲၣ်န့ၣ် အဝဲတသ့ၣ်ညါဘၣ်နီၤ. ဘျီ Catherine တဝဲန့ၣ်နီၤ လဲၤဒုးထီၣ်ဝဲဒၣ်ပှ့ၤကၠိလၢအဝဲန့ၣ် private ကၠိနီၤ, လၢ Catholic private ကၠိကန့ၣ်တဝဲ Andrew န့ၣ် အဝဲဖျဲးဒိၣ်နီၤမးနီၤ. ဘျီတယံာ်ဘၣ်န့ၣ် အဝဲဒိးန့ၢ်ဝဲဒၣ် scholarship လၢကလဲၤထီၣ်ဝဲဒၣ်လၢ ဖၠၣ်စိမိကၠိကန့ၣ်ဒၣ်ဝဲနီၤ. Andrew ဝဲန့ၣ် လၢကၠိန့ၣ် အကဲဝဲဒၣ် class president က့နီၤ, တကးဒံးဘၣ်န့ၣ် အဝဲဂဲၤလိာ်ကွဲဒၣ် football က့နီၤ. အဃိသတးန့ၣ် လၢပှၤ Asia ကျါန့ၣ်နီၤ အဝဲမ့ၢ်ဝဲဒၣ်ပှၤတဂၤလၢအဖျိစိဝဲဒၣ်လၢတၢ်ကူၣ်ဘၣ်ကူၣ်သ့ တၢ်လိာ်ကွဲလီၤ လၢတၢ်ရ့လိာ်မုာ်လိာ်သ့ၣ်ခဲလၢာ်နီၤ. လၢကၠိန့ၣ် အသမူသကိးသ့ၣ်အဲၣ်အီၤနီၤ, ဒီးအသရၣ်သရၣ်မုၣ်သ့ၣ်နာ်က့သ့ၣ်အဲၣ်ဘၣ်ဝဲဒၣ်အီၤနီၤ. ဒီး Andrew ဟဲက့ၤဝဲဒၣ်လၢဟံၣ်တဘျီဘျီန့ၣ်နီၤ, Catherine ဒီး Robert ဝဲန့ၣ်နီၤ, တဘျီညါအံၤန့ၣ် ကတိၤအါလိာ်သးတၢ်ဆူၣ်နီၤမးနီၤ, အ့ၣ်လိာ်သးမးမးနီၤ. ဘၣ်မနုၤဃိလဲၣ် Robert တဝဲန့ၣ် အီသံးတကးဒံးဘၣ်န့ၣ် gambling နီၤ, ဂဲၤလိာ်ကွဲဝဲဒၣ် gambling တဝဲနီၤ. ဘျီတနံၤတဝဲန့ၣ်နီၤ, ဖဲလၢ Andrew ဟဲက့ၤဟးဝဲဒၣ်လၢဟံၣ်ဆၢကတီၢ် Robert န့ၣ် အမိၢ်သံမးနီၤ, ဘျီတဲဝဲဒၣ်မးနီၤ, နအဲၣ်ဒိးသ့ၣ်ညါဟီၣ်ခိၣ်ချၢန့ၣ် ပှၤလၢအအၢကတၢၢ်န့ၣ်ယါနီၤ, ပှၤလၢအအၢဒိၣ်န့ၢ်ဒ်နနီၤန့ၣ် တအိၣ်နီတဂၤဘၣ်နီၤ. ဘၣ်ဆၣ်ဒီးနီၤ ယအိၣ်ဒီးဘၣ်မနုၤဃိလဲၣ်နီၤ, ပခံဂၤန့ၣ်နီၤ အိၣ်ဒီးတၢ်ခူသူၣ်နီၤ, ယသ့ၣ်ညါဝဲဒၣ်တၢ်ခူသူၣ်အဃိသတးန့ၣ်နီၤ, အဝဲတၢၢ်ကွံာ်ယၤတဘူၣ်ဘၣ်နီၤ, တဲဒၣ်ကန့ၣ်. ဒီးဖဲန့ၣ်ဆၢကတီၢ်န့ၣ် Andrew ဝဲန့ၣ် အဝဲတနၢ်ပၢၢ်ဝဲဒၣ်နီၤ, မ့ၢ် Robert အဲၣ်ဒိးတဲတၢ်အခီပညီဒ်လဲၣ် တနၢ်ပၢၢ်ဝဲဒၣ်ဘၣ်, ဆိကမိၣ်ဝဲဒၣ်လီၤလၢ အမ့ၢ်အမိၢ်သံဒီးအတဲကြီဒၣ်ကန့ၣ်လီၤနီၤ. ဒီးတယံာ်ဘၣ်န့ၣ်နီၤ Catherine ဝဲန့ၣ် အတဲပျးဝဲဒၣ် Andrew နီၤ, တဲဝဲဒၣ်လၢ Robert ဝဲန့ၣ် မၤဒၢၣ်ဝဲဒၣ်အီၤ, အီသံးမုၢ်အီၤန့ၣ် မၤဒၢၣ်ဝဲဒၣ်အီၤကန့ၣ်မးနီၤ. ဘျီဖဲန့ၣ်န့ၣ် Andrew မ့ၢ်ဟဲက့ၤဝဲဒၣ်လၢဟံၣ်န့ၣ်နီၤ, အ့ၣ်လိာ်သး အဝဲကတိၤအါဝဲဒၣ်ဒီး Robert မးနီၤ, ဘၣ်ဃးဝဲဒၣ်လၢဒ်သိး တဲဒၣ်လၢနမၤဒၢၣ်သးနီတစဲးဘၣ်ဒီး Robert တဲဒၣ်လၢသးတမၤဘၣ်ဒ်ဒံးဘၣ်ဒီး ကတိၤဂ့ၢ်လိာ်ဘှီလိာ်သးကန့ၣ်တဝဲနီၤ. စးထီၣ်ဖဲန့ၣ်န့ၣ်နီၤ Andrew အတၢ်ရ့လိာ်သးဒီး Robert တဝဲန့ၣ်နီၤ တဂ့ၤကဲဆိလၢၤဝဲဒၣ်ဘၣ်နီၤ. ဒီးဖဲလၢ Andrew က့ၤထီၣ်ကၠိဆၢကတီၢ်န့ၣ် Catherine န့ၣ် ကိးဝဲဒၣ်အပုၢ်ခဲအံၤခဲအံၤနီၤ, ဘျီတဲဝဲဒၣ်မးနီၤ, အဝဲန့ၣ် Robert န့ၣ် မၤဒၢၣ်အီၤဒ်ဒံးဘၣ်အဂ့ၢ်မးနီၤ. ဘျီတနံၤန့ၣ်နီၤ မ့ၢ်ဝဲဒၣ်လၢအဝဲန့ၣ် spring break အဆၢကတီၢ်တဝဲဒီး Andrew ဟဲက့ၤဟးဝဲဒၣ်လၢဟံၣ်အဆၢကတီၢ်ဒ်န့ၣ်နီၤ Catherine တဲဝဲဒၣ် Andrew တဝဲနီၤ, တဲဒၣ်မးနီၤ အဝဲန့ၣ် သးအဲၣ်ဒိးတဲပျးနၤတၢ်ဂ့ၢ်တမံၤမးနီၤ, တၢ်ကဲထီၣ်သးန့ၣ်နီၤ, ဒီးတဲဒၣ်ပှၤလၢအမၤသံဝဲဒၣ်နီၤ ပမိၢ်န့ၣ်နီၤ ကဲဝဲဒၣ် Robert လီၤနီၤ. ဘျီဖဲန့ၣ် Andrew ဖုးဘၣ်သးမးနီၤ, ဘျီတဲဒၣ် အမၤသံဘၣ်လဲၣ်နီၤ, ဒီးတဲဒၣ်ဖဲန့ၣ်ဆၢကတီၢ်န့ၣ် Robert တဝဲန့ၣ် အိၣ်ဝဲဒၣ်ဒီးအဒ့ၣ်ကမၣ်တဝဲ, ဘျီဒ်န့ၣ် သးတဲဘၣ်ဝဲဒၣ်လၢ နကမၣ်အိၣ်နာ်က့တလိၣ်ဘၣ်နီၤ, သးမိၢ်မ့ၢ်သံန့ၣ်နီၤ, အဝဲအစ့ကပာ်တ့ၢ်န့ၢ်ပှၤစ့မးနီၤ, အဃိသတးန့ၣ်နီၤ အဝဲန့ၣ် နလီၤက့ၤဒ့ၣ်ကမၣ်သ့လီၤ. နာ်က့သ့ၣ်န့ၣ် တဲဒၣ်လၢ Robert တဝဲန့ၣ် ကူၣ်ဒီးမၤသံဝဲဒၣ်အမိၢ်တဝဲနီၤ, ဘျီအနီၢ်ကီၢ်န့ၣ် ဖဲလၢ Andrew အမိၢ်သံခါန့ၣ် ပလံးတဝဲန့ၣ်နီၤ ဆိကမိၣ်ဝဲဒၣ် Catherine ဒီးအတဲာ်တီကဘၣ်ဘၣ်ထွဲတမံၤမံၤနီၤ, ဘၣ်ဆၣ်ဒီး Catherine ဒီးအတဲာ်တီခံဂၤန့ၣ် ပာ်ဖျါထီၣ်ဒၣ် alibi နီၤ, alibi စံးတၢ်န့ၣ်နီၤ ဖဲလၢတၢ်သံကဲထီၣ်အဆၢကတီၢ် တၢ်မၤသံအမိၢ်ကဲထီၣ်အဆၢကတီၢ်န့ၣ် နအိၣ်ဝဲဒၣ်လၢဖဲလဲၣ်ဖဲလဲၣ် ပှၤမ့ၢ်သ့ၣ်ညါထွဲနီၤ လၢနတအိၣ်ဝဲဒၣ်လၢတၢ်မၤသံတၢ်ကဲထီၣ်အလီၢ်ဘၣ်နီၤ, နမ့ၢ်ပာ်ဖျါထီၣ်ဝဲဒၣ်လၢနအိၣ်ယံၤဒီးတၢ်လီၢ်ဝဲအံၤဒီး နတဘၣ်ထွဲဘၣ်နီၤ, alibi မ့ၢ်အိၣ်ကန့ၣ်န့ၣ်နီၤ ပလံးတဝဲန့ၣ်နီၤ ပျဲပူနၤလီၤမးနီၤ, ဒ်သိးတစိၢ်စါနၤဘၣ်မးနီၤ. ဘျီဒ်န့ၣ် Catherine ဒီးအဝဲ Robert ဝဲန့ၣ်နီၤ ပာ်ဖျါထီၣ်လိာ်ဝဲဒၣ်သး alibi ကန့ၣ်တဝဲနီၤ, အဃိသတးန့ၣ် တၢ်အုၣ်ကီၤဂၤအီၤဒ်န့ၣ် ပလံးတထံၣ်စ့ၢ်ကီးဝဲဒၣ်ဘၣ်နီၤ. လၢတၢ်န့ၣ်အဃိန့ၣ်နီၤ ပလံးစဲးမၤဝဲသ့ၣ်တသ့နီတမံၤဘၣ်မးနီၤ. တၢ်ဃိသတးန့ၣ်နီၤ မ့ၢ်မတၤမၤသံဝဲဒၣ် Andrew အမိၢ်လဲၣ်န့ၣ်နီၤ တုၤလၢခဲန့ၣ်ဒၣ်လဲာ်န့ၣ် ပှၤတသ့ၣ်ညါဝဲဒၣ်ဘၣ်နီၤ. ဒီး Catherine အီၤဒ်န့ၣ် တဲဝဲဒၣ် Andrew လၢကဲဝဲဒၣ် Robert ဝဲန့ၣ်နီၤ မၤသံဝဲဒၣ်အမိၢ်နီၤ. ဖဲန့ၣ်တဲဒၣ် Andrew မးနီၤ နကဘၣ်မၤကၣ်ကဒါက့ၤနီၤ, ဘၣ်မနုၤဃိနဲနကဲဝဲဒၣ်ပိာ်ခွါလၢဟံၣ်ပူၤဃီပူၤနီၤ. ဘျီဖဲန့ၣ်ဆၢကတီၢ်န့ၣ် Andrew န့ၣ် အပှံၢ်ထီၣ်ဝဲဒၣ် Robert ဘၣ်ဆၣ်ဒီးအဝဲတဲဒၣ်မးနီၤ ယတမၤသံဘၣ်နီၤ, ယတအဲၣ်ဒိးမၤသံတၢ်ဘၣ်ဒီး ယတအဲၣ်ဒိးကဲထီၣ်ပှၤဟးဂီၤဖိဘၣ်နီၤ. ဒီး Catherine တဝဲန့ၣ် အသးသမံဘၣ်နီၤ, Andrew တဝဲန့ၣ်နီၤ က့ၤထီၣ်ကဒါက့ၤကၠိဆၢကတီၢ်န့ၣ်နီၤ Catherine တဝဲန့ၣ်နီၤ ကိးဝဲဒၣ်အီၤခဲအံၤခဲအံၤနီၤ, ဘျီဒ်န့ၣ် တဲဝဲဒၣ်အီၤမ့ၢ်နီၤ, နကဘၣ်မၤသံမ့ၢ်နီၤ, ဘၣ်မနုၤဃိလဲၣ်နီၤ, ကဲဝဲဒၣ်နၤနမူဒါနီၤ. ဒီးဖဲလၢ Andrew က့ၤထီၣ်က့ၤကၠိဆၢကတီၢ်န့ၣ်နီၤ Catherine တဝဲန့ၣ် ကိးဝဲဒၣ်အီၤနီၤ အဘျီသ့ၣ်တဖၣ်လၢအဘျီနီၤ, တၢ်တနွံတီၢ်ပူၤန့ၣ် ကိးဝဲဒၣ်အီၤအိၣ်လၢအဘျီ 60 ညါလီၤနီၤ. ဘျီဒ်န့ၣ်နီၤ ကိးဝဲဒၣ်တဘျီလၢ်လၢ်န့ၣ် ပာ်ဝဲဒၣ်တၢ်ကမၣ်လၢအလိၤနီၤ, တဲဒၣ် နကဲပိာ်ခွါနီၤ, နတဆၢတၢ်လၢနဟံၣ်ဖိဃီဖိအဂီၢ်ဘၣ်နီၤ, နဘၣ်မၤသံဝံၤပှၤလၢအမၤသံနမိၢ်နီၤ, နာ်က့သ့ၣ်န့ၣ်နီၤ နသွံၣ်တဒူဘၣ်နီၤ, တဲဝဲဒၣ်ဖုၣ်ကန့ၣ်နီၤ. ဘျီန့ၣ် Andrew ဒ်န့ၣ် ဖဲန့ၣ်အဆၢကတီၢ်အိၣ် 19 နံၣ်ဒ်လီၤနီၤ, ဒီးလၢ 13 နံၣ်လံၤလံၤန့ၣ် အဝဲအနီၢ်ကွၢ်ထွဲအီၤနီၤ, တၢ်လၢအနီၢ်တၢအီၤကန့ၣ်သ့ၣ်အီၤဒ်သိး အ brainwash ကန့ၣ်မ့ၢ်နီၤ. ဘျီဒ်န့ၣ်နီၤ တနံၤတဝဲန့ၣ်နီၤ မ့ၢ်ဝဲဒၣ်ဖဲလၢ September 25 သီ 1993 တဝဲနီၤ, ကျိသီၣ်ထီၣ်ဝဲဒၣ်လၢ အဝဲန့ၣ် Catherine ဒီး Andrew အဟံၣ် garage ပူၤဖဲန့ၣ်တဝဲ ခံထံၣ်တဝဲနီၤ. ဘျီဒ်န့ၣ် ပှၤလၢဟံၣ်ခိၣ်ဟံၣ်ဃၢၤတဝဲကိးဝဲဒၣ်ပလံးနီၤ. ဘျီန့ၣ် ပလံးဟဲဘီန့ၣ်န့ၣ် ပလံးထံၣ်ဝဲဒၣ်လၢ garage ပူၤန့ၣ် Robert လၢအကဲဝဲဒၣ် Catherine အတဲာ်တီတဝဲန့ၣ် သံဝဲဒၣ်နီၤ, ဒီးကျိဘၣ်ဝဲဒၣ်အီၤခံထံၣ်တဝဲနီၤ. ဘျီတၢ်သွံၣ်သ့ၣ်တဖၣ်န့ၣ် ယွၤလီၤဝဲဒၣ်နီၤ. ဘျီပလံးတထံၣ်ဝဲဒၣ် Andrew ဘၣ်ဒီး ပလံးတထံၣ်စ့ၢ်ကီးဝဲဒၣ် Catherine ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ပလံးတဝဲန့ၣ် ဃုသ့ၣ်ညါဝဲဒၣ်ပှၤဒီပုၢ်ဝဲၢ်ခံဂၤလဲၤဖဲလဲၣ်က့ၤဖဲလဲၣ်အဂ့ၢ်အကျိၤသ့ၣ်နီၤ. ဘျီထံၣ်န့ၢ်ဝဲဒၣ်လၢနီၤ တချုးဒ်တၢ်ကဲထီၣ်ဒ်သးယဲၢ်သီဒံးဘၣ်န့ၣ် Catherine ပှ့ၤဆိဝဲဒၣ် လံာ်မ့ၣ်အူလဲမးနီၤ လၢကလဲၤလၢ Dallas ဒီးလံာ်မ့ၣ်အူလဲမးန့ၣ် ကဲဝဲဒၣ်လၢ Andrew အဂီၢ်တဝဲနီၤ. ဘျီဖဲန့ၣ်န့ၣ်နီၤ ပလံးတဝဲန့ၣ်နီၤ သ့ၣ်ညါဝဲဒၣ်လၢ Andrew ဒီး Catherine တဝဲ တၢ်ဘၣ်ထွဲကဘၣ်အိၣ်ဝဲဒၣ်လၢ Robert ဘၣ်တၢ်ခးသံဝဲဒၣ်အဂ့ၢ်နီၤ. ဖဲန့ၣ်န့ၣ် ပလံးလူၤဝဲဒၣ် Andrew တဝဲ ဒီးလၢ Dallas လံာ်မ့ၣ်အူသန့တဝဲန့ၣ်နီၤ ဘၣ်ဖဲစ့ၢ်ကီးဝဲဒၣ်လၢ Andrew န့ၣ် ကဟဲက့ၤကဒါက့ၤဝဲဒၣ်နီၤ. ဘၣ်မနုၤဃိလဲၣ် အနၢ်ဟူဝဲဒၣ်လၢပလံးဖီၣ်န့ၢ်ဝဲဒၣ် Catherine နီၤ. ဒီးအဝဲကဟဲက့ၤမၤစၢၤဝဲဒၣ်နီၤ ဒ်သိးက bail နီၤ ကပာ်လီၤဝဲဒၣ်စ့ဒ်သိးအနီၢ်ကဟးထီၣ်ဘၣ်ဆိကန့ၣ်အဂီၢ်မ့ၢ်နီၤ. ဘျီဒ်န့ၣ် အဝဲကဟဲက့ၤဝဲဒၣ်ဒီးပလံးဖီၣ်န့ၢ်ဝဲဒၣ်ဖဲန့ၣ်နီၤ. ဘျီပလံးဟဲက့ၤကိးကဒါက့ၤဝဲဒၣ်အီၤနီၤ. ဘျီန့ၣ် Andrew န့ၣ် ပလံးဖီၣ်န့ၣ် အဝဲတဂ့ၢ်လိာ်ဘၣ်နီၤ. ဘျီအဝဲအၢၣ်လီၤဝဲဒၣ်တၢ်ကမၣ်တဘျီဃီနီၤ တဲဒၣ် အၢနီၤ ယမၤသံဝဲဒၣ် Robert မ့ၢ်နီၤ ယခးသံအီၤနီၤ ခီဖျိလၢအမၤသံဝဲဒၣ်ယမိၢ်အဃိသတးန့ၣ် ယနီၢ်မၢဝဲဒၣ်လၢယခးသံအီၤနီၤ. ဘျီဒ်န့ၣ် ဖဲလၢ Andrew ဟဲက့ၤတုၤန့ၣ်ယါနီၤ လၢ Chicago န့ၣ်မ့ၢ်နီၤ ဘၣ်မနုၤဃိတၢ်မူတၢ်ရၤကဲအီၤလၢ Chicago ဒီး ဘၣ်ဟဲက့ၤကွၢ်ဆၢၣ်မဲာ်ဒၣ်တၢ်မူတၢ်ရၤလၢ Chicago အဝဲက့ၤတုၤဆၢကတီၢ်န့ၣ် Catherine န့ၣ် အကစၢ် bail လီၤအသးဝံၤလံနီၤ အကစၢ်လဲၤပာ်လီၤစ့လၢဒ်သိး ကဟးထီၣ်ဆိပာ်လၢဃိာ်အချၢကန့ၣ်သ့ၣ်မ့ၢ်နီၤ ဘျီကိးခိးဝဲဒၣ်တၢ်မူတၢ်ရၤကန့ၣ်ဝံၤလံ. တကးဒံးဘၣ်န့ၣ် Catherine ဝဲန့ၣ်နီၤ လဲၤအိၣ်လၢတၢ်လီၢ်ဃးဃၢၤနီၤ ဆီတလဲဝဲဒၣ်မံၤလၢ Tiffany မ့ၢ် ဘျီလဲၤစံၣ်လၢတၢ်လီၢ်ဖဲလဲၣ် ပှၤတသ့ၣ်ညါဘၣ်နီၤ ဆီတလဲအမံၤသ့ၣ် ဘျီဟးပာ်အဲၣ်တီတၢ်လၢအသီသ့ၣ်နီၤ ဒ်သိးဟးပာ်မၤသးလၢအကဲပှၤဂၤတဂၤကန့ၣ်တဝဲနီၤ. ဘျီဖဲလၢတၢ်မူတၢ်ရၤပှၤစံးဝဲဒၣ်ဆၢကတီၢ်ဒၣ်လဲာ်န့ၣ် Catherine န့ၣ် ပှၤဖီၣ်အီၤတန့ၢ်ဘၣ်နီၤ ဟးစံၣ်ဝဲဒၣ်နီၤ. ဒီးမ့မ့ၢ် Andrew န့ၣ် အၢၣ်လီၤဝဲဒၣ်တၢ်ကမၣ်ခဲလၢာ်ခဲဆ့နီၤ ဒီးဃ့ကညးဝဲဒၣ် Robert အဟံၣ်ဖိဃီဖိနီၤ လၢအဝဲန့ၣ်တၢ်ကဲထီၣ်သးဒ်အံၤနီၤ တၢ်ဂ့ၢ်တၢ်ကျိၤဒီးဃ့ကညးဝဲဒၣ်နီၤ. ဘျီတၢ်စံးဝဲဒၣ်နီၤ တၢ်ထံၣ်န့ၢ်ဝဲဒၣ်လၢ Andrew တဝဲန့ၣ် အိၣ်ဝဲဒၣ်ဒီးတၢ်ကမၣ်နီၤ ဘျီန့ၣ် တၢ်စံၣ်ညီၣ်ဝဲဒၣ်လၢကဘၣ်လီၤဘၣ်ဒၣ် 8 အနံၣ် 100 နီၤ. ဘျီ ဖဲန့ၣ်ဆၢကတီၢ်န့ၣ် Catherine တဝဲ ပှၤနၢ်ဟူဝဲဒၣ်လၢ အအိၣ်ဝဲဒၣ်လၢ Hawaii နီၤ အပာ်အဲၣ်တီပၠးဝဲဒၣ်လၢ ကလၤဝါသီတဂၤဒ် ဘျီန့ၣ် မၢပၠးတဲာ်တီပှ့ၤန့ၢ်အဟံၣ်တၢၢ်လၢ Hawaii တဖျၢၣ်ဒ်နီၤ. ဘၣ်ဆၣ်ဒီးနီၤ လၢ January 1996 ဖဲန့ၣ်ဒၣ်ဝဲန့ၣ်နီၤ အဝဲ FBI နီၤ အဝဲန့ၣ် တၢ်မူတၢ်ရၤကဲထီၣ် 3 နံၣ်ဝံၤမးနီၤ FBI တဝဲန့ၣ်နီၤ လဲၤဖီၣ်ဝဲဒၣ်အီၤ ဘျီန့ၣ် ပှၤဟဲက့ၤကိးဝဲဒၣ်အီၤလၢ Chicago တဝဲ ဒီး Catherine န့ၣ်ယါနီၤ ပှၤဟဲက့ၤဖီၣ်အီၤဒၣ်လဲာ်န့ၣ်နီၤ တအၢၣ်လီၤအတၢ်ကမၣ်နီတစဲးဘၣ်နီၤ တဲဝဲဒၣ်လၢနီၤ ပှၤမၤသံတၢ်န့ၣ်ကဲ Andrew လီၤ အဝဲအတၢ်ကမၣ်တပာ်နီတစဲးဘၣ်လီၤနီၤ. ဘျီဒ်န့ၣ် ပှၤမၢအဃ့ကညးဝဲဒၣ် Robert ဟံၣ်ဖိဃီဖိန့ၣ် တဃ့ကညးဝဲဒၣ်နီတစဲးဘၣ်နီၤ. ဘျီပှၤစံးတၢ်မူတၢ်ရၤဒၣ်လဲာ်န့ၣ်နီၤ Catherine တဝဲန့ၣ်ယါနီၤ ပှၤသ့ၣ်ညါလၢအဝဲပာ်ဃုာ်ဝဲဒၣ် အဝဲကဲဒၣ်ဒ်သိး mastermind မ့ၢ်နီၤ. ဘၣ်မနုၤဃိလဲၣ် တၢ်မူတၢ်ရၤကဲအီၤန့ၣ် နမ့တမ့ၢ်ပှၤလၢအဖီၣ်ကျိဒီးခးသံပှၤတဂၤနာ်က့သ့ၣ် နမ့မ့ၢ်ပှၤလၢအဖီၣ်ပျံၤစံးတၢ်န့ၣ် နမ့ၢ်မၢဝဲဒၣ်တၢ်နီၤ နမ့ၢ်ဟ့ၣ်လီၤတၢ်ကလုၢ်ဧါနီၤ နမ့ၢ်ပာ်ဃုာ်ဝဲဒၣ်န့ၣ် တၢ်မူတၢ်ရၤဝဲန့ၣ် ပာ်ဃုာ်နၤလီၤ. ဖဲန့ၣ်န့ၣ် Catherine တဝဲန့ၣ်နီၤ တၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢကဘၣ်လီၤဘၣ်ဝဲဒၣ်အဃိ တစိၤသးဒၣ်ဝဲနီၤ. ဘျီ ဖဲလၢအဝဲအိၣ်လၢဃိာ်ပူၤအဆၢကတီၢ်န့ၣ်နီၤ Andrew တဝဲနီၤ အဒီပုၢ်ဝဲၢ်အိၣ်တ့ၢ်လီၤခံဂၤလီၤမ့ၢ်ဧါ, မိၢ်တအိၣ်ပၢ်တအိၣ်လၢၤဘၣ်နီၤ, အိၣ်တ့ၢ်လီၤအဝဲၢ်နီၢ်မုၣ်တဂၤလီၤ. အဃိသတးန့ၣ် အဝဲကွဲးန့ၢ်ဝဲဒၣ်အဝဲၢ်အလံာ်နီၤ, ဒီးတဲဝဲဒၣ် ယပျၢ်နတၢ်ကမၣ်ခဲလၢာ်ခဲဆ့လၢတၢ်ခဲလၢာ်လၢအကဲထီၣ်လီၤမ့ၢ်နီၤ. အဃိသတးန့ၣ် ပအိၣ်တ့ၢ်ဒၣ်ဒီပုၢ်ဝဲၢ်ခံဂၤလီၤ ပကဘၣ်အဲၣ်လိာ်သးနီၤ. နာ်က့သ့ၣ် Catherine န့ၣ် တတူၢ်လိာ်ဝဲဒၣ်နီတစဲးဘၣ်နီၤ. တလဲၤထံၣ်လိာ်ဝဲဒၣ် Andrew စ့ၢ်ကီးဘၣ်နီၤ, ဒ်သိးလၢဖဲလၢအဟဲက့ၤတုၤနီၤ မ့ၢ်အဲၣ်ဒိးလဲၤထံၣ်အပုၢ်စၢ်န့ၣ်သ့ၣ်နီၤ, ဘျီန့ၣ် တကိးဝဲဒၣ် phone စ့ၢ်ကီးဘၣ် ဒီးအတၢ်ကွဲးန့ၢ်အီၤလံာ်သ့ၣ်န့ၣ် တကွဲးဆၢစ့ၢ်ကီးဘၣ်, ဒီးတဲဝဲဒၣ် Andrew န့ၣ်မ့ၢ်နီၤ, တဲဒၣ်တဘၣ်မၤဃုာ်ယၤတဂ့ၤနီၤ, ယတမ့ၢ်ဝဲဒၣ်နနီၢ်ဘၣ်နီၤ, တဲဝဲဒၣ်ကကန့ၣ်နီၤဆိနီၤ. ဘျီ Andrew တဝဲန့ၣ် မၤတဘၣ်ဘၣ်နီၤ, Catherine န့ၣ် အိၣ်လၢဃိာ်ပူၤဒီး Andrew နာ်က့အိၣ်လၢဃိာ်ပူၤနီၤ, နာ်က့သ့ၣ် Andrew န့ၣ်ယၤ လၢဃိာ်ပူၤန့ၣ်ယၤ အဝဲ ကျဲးစၢးအိၣ်မူဝဲဒၣ်အဂ့ၤကတၢၢ်နီၤ, အဝဲမၤလိတၢ်ဒီးမၤစၢၤဝဲဒၣ်ပှၤဂၤလၢဃိာ်ပူၤနီၤ, ဒီးကဲထီၣ်ဝဲဒၣ်ဒ်သိးဒိၣ်ဂ့ၢ်တဲာ်ဘၣ်လၢဃိာ်ပူၤလၢပှၤသးစၢ်သ့ၣ်အဂီၢ်မ့ၢ်နီၤ. တၢ်ဘၣ်မနုၤဃိ အဝဲနုာ်လီၤဃိာ်အခါန့ၣ် အသးနံၣ်အိၣ်ဝဲဒၣ် ပှဲၤထီၣ် 20 မ့ၢ်နီၤ, တၢ်မူတၢ်ရၤကဲထီၣ်အခါန့ၣ် အဝဲအိၣ်ဝဲဒၣ် 19 နံၣ်နီၤ. ဘျီဒ်န့ၣ် အဝဲကဲဒၣ်ပှၤသးစၢ်တဂၤလီၤမ့ၢ်နီၤ. ဘျီအဝဲန့ၣ် မၤလိဝဲဒၣ်တၢ်လၢဃိာ်ပူၤနီၤ, ဒီးအဝဲကဲထီၣ်ဝဲဒၣ် မဲာ်ချံကသံၣ်သရၣ်ဒၣ်လဲာ်လၢဃိာ်ပူၤနီၤ, ဒီးမၤစၢၤဝဲဒၣ်ပှၤဂၤနီၤ. ဒီး Andrew တဝဲန့ၣ်နီၤ အဝဲကျဲးစၢးတီထီၣ်ဝဲဒၣ်ဒ်သိးတၢ်ဃ့ကညးဒ်န့ၣ်မ့ၢ်နီၤ, တီထီၣ်ဝဲဒၣ်တၢ်ဃ့ကညးလၢ Illinois ပဒိၣ်အိၣ်နီၤ, ဒ်သိးလၢတၢ်ကမၤစှၤလီၤန့ၢ်ဝဲဒၣ်အဃိာ်အနံၣ်မ့ၢ်ဂ့ၤနီၤ, တၢ်စံၣ်ညီၣ်မ့ၢ်ဂ့ၤနီၤ, ဒီး တီထီၣ်ဝဲဒၣ်သၢဘျီနီၤ, လၢ 2003 တဘျီ, 2005 တဘျီ, ဒီး 2020 တဘျီနီၤ. နာ်က့သ့ၣ်န့ၣ်နီၤ တၢ်တတူၢ်လိာ်ဝဲဒၣ်တၢ်နီတဘျီဘၣ်နီၤ. နာ်က့သ့ၣ်န့ၣ် အဝဲကျဲးစၢးအိၣ်မူဝဲဒၣ်လၢအဂ့ၤကတၢၢ်ဒီးပာ်ဖျါထီၣ်ဝဲဒၣ်ဒိဂ့ၤတဲာ်ဘၣ် ဒီးပာ်ဖျါထီၣ်ဝဲဒၣ်လၢအပီၢ်ယၢ်လီၤက့ၤအတၢ်ကမၣ်ဒီးအၢၣ်လီၤဝဲဒၣ်တၢ်လၢအမၤကမၣ်မ့ၢ်နီၤ. ဘျီဒ်န့ၣ် လၢ 2023 န့ၣ် အဝဲတီထီၣ်ကဒီးဝဲဒၣ်တၢ်ဃ့ကညးတဝဲနီၤ, ဒီးဖဲန့ၣ်တဝဲန့ၣ် Illinois ပဒိၣ်တဝဲန့ၣ် တူၢ်လိာ်ဝဲဒၣ်တၢ်နီၤ, ခီဖျိလၢအဝဲအတၢ်ကွဲးပူၤန့ၣ်ကွဲးဝဲဒၣ်နီၤ, ဖဲလၢယကဲထီၣ်ဝဲဒၣ်ဖိၣ်ဃဲအခါန့ၣ်နီၤ ယသးနံၣ်အိၣ်ဒံးဒၣ် 13 နံၣ်လီၤနီၤ, ယမိၢ်ယပၢ်စူးကွံာ်သးခံဂၤလၢာ်ဒီး ယဘၣ်ဒိထီၣ်လၢယနီၢ်အတၢ်ကွၢ်ထွဲအဖီလာ်နီၤ, ဒီးယနီၢ်တဝဲန့ၣ်နီၤ အတဲတၢ်ဒီးယၤသ့ၣ်တဖၣ်န့ၣ်နီၤ အဘၣ်ထဲလဲၣ်အကမၣ်ထဲလဲၣ်န့ၣ် ယတသ့ၣ်ညါဘၣ်နီၤ, ခီဖျိလၢယဖိသၣ်ဒီးယတသ့ၣ်ညါစုစ့စုထွဲဘၣ်ဒီးနီၤ ယမၤကမၣ်ဘၣ်တၢ်ဒီးယအၢၣ်လီၤဝဲဒၣ်ယမၤကမၣ်တၢ်ဒီး ယဘှီက့ၤဝဲဒၣ်ယတၢ်အိၣ်မူဒီးယအဲၣ်ဒိးအိၣ်မူဝဲဒၣ်ဂ့ၤမ့ၢ်နီၤ, ခါဆူညါန့ၣ် ယတမၤလၢၤဘၣ်နီၤ, ခီဖျိလၢ ယသ့ၣ်ညါနၢ်ပၢၢ်တၢ်မူနီၤလံ ဒီးယပဲာ်ထံနီၤဖးတၢ်ဘၣ်လံနီၤ, ဒီးယဒိၣ်တုာ်ခိၣ်ပှဲၤဝဲဒၣ်လံနီၤ, လၢတၢ်န့ၣ်အဃိပှၤပျၢ်လီၤဝဲဒၣ်အီၤနီၤ, ဒီးနမ့ၢ်ဘၣ်ကွၢ်ဝဲဒၣ်န့ၣ်နီၤ တၢ်စံးဝဲဒၣ်နီၤ ဖဲလၢ Andrew အမိၢ် တချုးသံဒံးဘၣ်ခါန့ၣ် ပှ့ၤပာ်ဝဲဒၣ် life insurance နီၤ, ပှ့ၤဝဲဒၣ် life insurance ဃိးကလီၢ်နီၤ, ဒီးဃိးကလီၢ်ဝဲန့ၣ်န့ၣ်နီၤ ပှၤလၢအ beneficiary နီၤ, စံးတၢ်န့ၣ် အဝဲမ့ၢ်သံဘၣ်ဖုးန့ၣ် စ့ဃိးကလီၢ်ဝဲန့ၣ်န့ၣ်နီၤ ကလဲၤဝဲဒၣ်လၢအဖိခွါ Andrew အအိၣ်လဲလဲလီၤ ကွဲးလီၤဝဲဒၣ်လၢ beneficiary ကကဲဝဲဒၣ် Andrew လီၤ. ဒီး Catherine တဝဲန့ၣ် သ့ၣ်ညါထွဲဝဲဒၣ်လၢအမိၢ်တဝဲန့ၣ်နီၤ အ life insurance အိၣ်ဝဲဒၣ်ဃိးကလီၢ်, အဃိသတးန့ၣ် အဝဲတဲပၠးဝဲဒၣ်အတဲာ်တီဒီးမၢဝဲဒၣ်အတဲာ်တီတဝဲ လဲၤမၤသံဝဲဒၣ်အမိၢ်နီၤ, ဒ်သိးအဝဲကန့ၢ်ဘၣ်ဒၣ်စ့, ဘၣ်မနုၤဃိလဲၣ်နီၤ အမိၢ်မ့ၢ်သံန့ၣ် စ့တခါန့ၣ် မ့ၢ်တအိၣ်ဒၣ်လဲာ်လၢအမံၤဘၣ်န့ၣ် ခီဖျိလၢ Andrew အသးနံၣ်တပှဲၤဒံးဘၣ်အဃိန့ၣ် ကလဲၤလၢအဝဲအအိၣ်လီၤမ့ၢ်နီၤ, ဒ်သိးအဝဲကဘၣ်ကွၢ်ထွဲဆိပာ်စၢၤဝဲဒၣ်တုၤလၢအပုၢ်အသးန့ၣ်ပှဲၤ, နာ်က့သ့ၣ်န့ၣ်နီၤ အတဲာ်တီလဲၤမၤသံစၢၤန့ၢ်ဝဲဒၣ်အမိၢ်နီၤ, ခီဖျိလၢ Catherine manipulate မ့ၢ်နီၤ, စံးတၢ်န့ၣ် အ brainwash ဝဲဒၣ်တဲာ်တီမ့ၢ်နီၤ, တဲာ်တီမၤသံဝဲဒၣ် ဘျီဒ်န့ၣ် တုၤမ့ၢ်လၢအမိၢ်သံဝဲန့ၣ် အဝဲသ့ၣ်အိးထီၣ်ဝဲဒၣ်ဘါပှ့ၤဟံၣ်ပှ့ၤဃီ, Catherine န့ၣ် ဆဲးထီၣ်သးပှ့ၤဝဲဒၣ် brand တၢ်ဖိတၢ်လံၤလၢအပှ့ၤဒိၣ်သ့ၣ်လၢအကစၢ်ဂီၢ်ဒ်န့ၣ်မ့ၢ်နီၤ, Andrew န့ၣ် တသ့ၣ်ညါဝဲဒၣ်လၢစ့သ့ၣ်တဖၣ်န့ၣ်မ့ၢ်အစ့ဘၣ်နီၤ, ဒီး ဘၣ်မနုၤဃိလၢ Catherine မၢဝဲဒၣ်အပုၢ်တဝဲန့ၣ်နီၤ မၤသံက့ၤဝဲဒၣ် Robert လဲၣ်နီၤ, မ့ၢ် Robert မၤသံဝဲဒၣ် Catherine အမိၢ်သပှၢ်တၢၢ်ထဲတဂၤလီၤ. ယဆိကမိၣ်န့ၣ် ကမ့ၢ်ဝဲဒၣ် Catherine တဝဲန့ၣ် မၢအီၤလီၤ. ဘၣ်မနုၤဃိလဲၣ် နကွၢ်လၢ Catherine အတၢ်ပာ်သူၣ်ပာ်သးနီၤ, ဘၣ်မနုၤဃိလဲၣ် တၢ်စံးဝဲဒၣ်လၢနီၤ Robert တဝဲန့ၣ်နီၤ အ life insurance အိၣ်ဂၤဒီးဝဲဒၣ် 250,000, ဒီးအ life insurance ခါန့ၣ်န့ၣ်နီၤ ဆဲးလီၤဝဲဒၣ်လၢ Catherine အမံၤနီၤ, စံးတၢ်န့ၣ် အဝဲမ့ၢ်သံန့ၣ် Catherine ကန့ၢ်ဘၣ်စ့မ့ၢ်နီၤ, အဃိသတးန့ၣ် Catherine တဝဲန့ၣ် brainwash ဝဲဒၣ်အပုၢ်တဝဲနီၤ လၢကမၤသံဝဲဒၣ်အတဲာ်တီ, ဒီး Andrew န့ၣ် အိၣ် 19 နံၣ်လီၤနီၤ, ကိးနံၤဒဲးကိးနံၤဒဲး အနီၢ်တဲအီၤလၢ နတကျၢၤသံဘၣ် နတမၤသံပှၤလၢအမၤသံနမိၢ်ဘၣ် ကဲကဘၣ်နီၤ, ဒ်သိး တၢ်ယဆိကမိၣ်သးနီၤ နကဲပှၤကညီတဂၤ ဟီၣ်ခိၣ်ဖိတဂၤနီၤ နခိၣ်နူာ်န့ၣ် ပှၤတဲနၤအါထီၣ်န့ၣ် နနၢ်န့ၣ် လဲၤကန့ၣ်လီၤမ့ၢ်နီၤ, ဘျီဒ်န့ၣ် တၢ်စံးဝဲဒၣ်တၢ်တနံၤန့ၣ် Robert တဝဲန့ၣ်နီၤ အဝဲအတၢ်ပိာ်မုၣ်အိၣ်လီၤဆီတဂၤနီၤ. ဘၣ်မနုၤဃိလဲၣ် Catherine တဝဲန့ၣ် အမၤလၢတၢ်ပိာ်ခွါအဃၣ်ဃၢၤစ့ၢ်ကီးလီၤနီၤ. ဘျီန့ၣ် Catherine န့ၣ် ကိးဝဲဒၣ် Robert နီၤ တဲဒၣ် သးကါဟးဂီၤအဃိန့ၣ် ဟဲက့ၤဘှီဘၣ်န့ၢ်သးမ့ၢ်ချ့နီၤ. ဘျီဒ်သိး Robert ကဟဲက့ၤလၢ garage ပူၤညါနီၤ ပှၤပာ်ကါလီၤ. ဘျီဖဲလၢ Robert ဟဲက့ၤအခါန့ၣ်နီၤ အဝဲကတဲာ်ကတီၤပာ်စၢၤလံဝဲဒၣ်ကျိသ့ၣ်နီၤ လံာ်မ့ၣ်အူလဲမါသ့ၣ်လၢ Andrew အဂီၢ်လံနီၤ. အဝဲဖီၣ်ပျံၤခဲလၢာ် ဒီးတချုးဒံး Robert ဟဲက့ၤတုၤဘၣ်န့ၣ်နီၤ Andrew အိၣ်ခိးပှၤလီၤဆိဝဲဒၣ်လၢကျိနီၤ. ဘျီဖဲလၢ Robert ဟဲက့ၤနုာ်လီၤဝဲဒၣ်လၢ garage ပူၤန့ၣ်နီၤ Andrew ခးဝဲဒၣ်လၢကျိခံထံၣ်မ့ၢ်နီၤ. ဒီးတၢ်ဂ့ၢ်ခဲလၢာ်န့ၣ် မ့ၢ်ဝဲဒၣ် Catherine တဝဲန့ၣ်နီၤ သးလီဝဲဒၣ်စ့နီၤ. ဒီးအမိၢ်အကစၢ်ဒၣ်လဲာ်န့ၣ်နီၤ ကူၣ်ထီၣ်ဝဲဒၣ်ဒီး ကူၣ်တရံးဝဲဒၣ် တဲသိးလၢကလဲၤမၤသံဝဲဒၣ်အမိၢ်ဒံးနီၤ. ဒီးလၢခံန့ၣ် ကူၣ်တရံးဝဲဒၣ်အပုၢ်ဒီးမၢဝဲဒၣ်တၢ်မၤသံက့ၤဝဲဒၣ် အတဲသိးနီၤ. အဃိသတးန့ၣ် Catherine န့ၣ်နီၤ မ့ၢ်ပှၤလၢအအၢဒိၣ်မးတဂၤလီၤနီၤ. နာ်က့သ့ၣ်န့ၣ်နီၤ အဝဲန့ၣ် Andrew တဝဲခဲအံၤန့ၣ် အဝဲဟးထီၣ်ဘၣ်လၢဃိာ်ပူၤနီၤ. ဘျီအဝဲအိၣ်မူက့ၤဝဲဒၣ်လၢအဂ့ၤလီၤမ့ၢ်နီၤ. အဃိသတးန့ၣ် ပှၤဒိကနၣ်တၢ်ဖိသ့ၣ်တဖၣ် ပှၤလၢအသ့ၣ်ညါဝဲဒၣ်အဂ့ၢ်သ့ၣ်တဖၣ်မ့ၢ်နီၤ အဝဲသ့ၣ် အသးမံထွဲဝဲဒၣ်လၢ Andrew တဝဲန့ၣ်နီၤ လၢခံဟးထီၣ်ဘၣ်လၢဃိာ်ပူၤမ့ၢ်နီၤ. ဘၣ်မနုၤဃိလဲၣ် အဝဲန့ၣ်တူၢ်ဘၣ်ဒၣ်အါမးနီၤ အကဲဒၣ်ဖိတဂၤလၢအနၢ်လိၤလီၤ အဲၣ်အပၢ်အဲၣ်အမိၢ်နီၤ ကျဲးစၢးမူလၢအဂ့ၤကတၢၢ်လီၤနီၤ. နာ်က့သ့ၣ် ခီဖျိလၢအနီၢ်အတၢ်ကူၣ်တရံးအဃိတဝဲန့ၣ်နီၤ အဝဲအတၢ်အိၣ်မူတဝဲန့ၣ်နီၤ ဘၣ်လဲၤအိၣ်ဝဲဒၣ်လၢဃိာ်ပူၤလၢအနံၣ်လၢအဆံးသ့ၣ်ညါမ့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ်ခိရံယါဟံၣ်ဖိဃီဖိတဒူၣ်အဂ့ၢ်လၢ ယတဲပျးဝဲဒၣ်သုန့ၣ်လီၤ. သုဒိကနၣ်မုာ်စ့ဧါ, သုဒိကနၣ်မ့ၢ်မုာ်န့ၣ် subscribe လၢယ YouTube channel နီၤ, share စ့ၢ်ကီးဝဲဒၣ် video ဝဲအံၤနီၤ, ဒီးဟ့ၣ်စ့ၢ်ကီးယၤ thumbs up, ကွဲးလီၤစ့ၢ်ကီးဒၣ်သု comment န့ၣ်တက့ၢ်. နၤလၢအဂ့ၤကိးဂၤဒဲး.